ကဲ ဒီပုၢ်ဒီဝဲၢ်သ့ၣ် ယကဒုးကွၢ်ကွံာ်သု video တခါအံၤနီၤ, ဖုၣ်ဖုၣ်ကိာ်ဖိတစဲးနီၤ. 07735 ได้ 77152 ครับ အဝဲန့ၣ်ကဲဝဲဒၣ်ပှၤလၢအဟဲစံၣ်နီၤ, လၢတခါလီၤက့ၤ အဝဲန့ၣ်ခံခါတခါ, ကဲ ပကလဲၤကွၢ်လၢတၢ်ဂီၤနီၤ. အဝဲန့ၣ် ယိၤသုးဖါသူလဲၤကွၢ်ထွဲဝဲဒၣ်ပှၤလၢအဟဲဃ့ၢ်တၢ်ဒုးသ့ၣ်တဖၣ် ဖဲမုၢ်ဂီၤတၢ်ကဲထီၣ်သးန့ၣ်လီၤ. လၢအဝဲဒၣ်ကညီကီၢ်တကပၤဖဲကိးဝဲပူလူလူအပူလူတူၢ်အတၢ်တခါန့ၣ်နီၤ. အအံၤဒုးကွၢ်သု အဝဲဒၣ်တၢ်အိၣ်သးသ့ၣ်တဖၣ် ပှၤဖိဒံဖိသၣ် အါတက့ၢ်လၢပှၤဖိဒံဖိသၣ်လီၤ ဟဲစံၣ်ဃီၤလၢတကပၤနီၤ. ဒီးယိၤသုးဖါသူသ့ၣ်တဖၣ်န့ၣ်ဒီး လဲၤကွၢ်ဝဲဒၣ်တၢ်အိၣ်သးသ့ၣ်တဖၣ်န့ၣ်လီၤ. ကဲ ဒုးကွၢ်သုတၢ်ဂီၤနီၤ, ခဲကမ့ၢ်ယကတဲအါထီၣ်လၢအဂ့ၢ်ကျိၤတစဲးဖိ. ခဲကမ့ၢ် အါထီၣ်ဂုာ်တံၤသကိးလၢအဂ့ၢ်အကျိၤတစဲးဖိ, အဝဲကွဲးဝဲဒၣ်ကကးအံၤနီၤ, ပှၤလၢအဖီၣ်လီၤတၢ်န့ၣ် အဝဲအမံၤလၢ ကံတံစးဘူၣ်ကၠၣ်နီၤ. အဝဲဖီၣ်လီၤဝဲဒၣ်ကကးအံၤ ကံတံစးဘူၣ်ကၠၣ်န့ၣ် ဖဲအပူၤကွံာ် 5 နၣ်ရံၣ် ဖဲတၢ်တနံၤညါအံၤလီၤ. ဖဲ 27 2 2025 အဝဲကွဲးဝဲဒၣ်အတၢ်ကွဲးခိၣ်တီတဲဝဲဒၣ်လၢ ตาก ผู้อพยพหนีภัยสงครามจากฝั่งพม่า 100 คน หนีข้ามแม่น้ำเมยเข้าไทย หนีระเบิดที่เครื่องบินทิ้งลงมาใส่หมู่บ้าน တဲဝဲဒၣ်လၢ ตากအကီၢ်ရ့ၣ်အတၢ်ပၢၢ်ပူၤန့ၣ် ပှၤစံၣ်တၢ်ဒုးလၢကညီကီၢ်တကပၤဟဲဃီၤဝဲကအိၣ်ဝဲအဂၤ 100 အသုဝဲသ့ၣ်တဖၣ်န့ၣ်ဒီး ခီဃီၤဝဲဒၣ်သုးမွဲကျိ ဟဲဃီၤဝဲဒၣ်လၢယိၤကီၢ်တကပၤ ဟဲသးခီဖျိလၢပယီၤသုးလဲၤတၢၤလီၤဝဲဒၣ်မ့ၣ်ပိၢ် လၢအသုဝဲသ့ၣ်တဖၣ်တၢ်အိၣ်တၢ်ဆိးအလီၢ်အဃိ ဟဲခီဃီၤဝဲဒၣ်လၢယိၤကီၢ်န့ၣ်လီၤ. မုၢ်နံၤမုၢ်သီတၢ်ကဲထီၣ်သးန့ၣ်ဒီး တဲဝဲဒၣ်လၢဖဲ 27 2 2025 ဖဲမုၢ်ထူၣ် 12 နၣ်ရံၣ် 30 မံးနံး ဖဲတၢ်တနံၤညါအံၤ ယိၤသုးဖါသူ နီၣ်ဂံၢ် 35 ဝံၤဘျီန့ၣ်ဒီး အသုးဒ့သၢယဲၢ်ဝးယဲၢ် အသုဝဲသ့ၣ်တဖၣ်န့ၣ်ဒီး ဒိးန့ၢ်ဘၣ်ဝဲဒၣ် တၢ်ကလုၢ်လၢပှၤသဝီဖိသ့ၣ်တဖၣ်န့ၣ်ဒီး တဲပၠးအသုဝဲ တဲဝဲဒၣ်လၢတလးအီကျါလၢအူသူၣ်ကျိအကရူၢ်မဲၢ်တီၢ်တၢ်ပၢန့ၣ်ဒီး တဲဝဲဒၣ်လၢ တၢ်ဒုးတၢ်ယၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်အသးလၢကညီကီၢ်တကပၤ တဲဝဲဒၣ်. အဃိသတးဒီးန့ၣ် လၢန့ၣ်တကပၤန့ၣ်ဒီး ပှၤစံၣ်တၢ်ဒုးသ့ၣ်တဖၣ်န့ၣ် ဟဲဃီၤဝဲဒၣ် ကအိၣ်ဝဲဒၣ်အဂၤ 100 ဃၣ်ဃၣ်တဲဝဲ အကွဲးဃာ်ဝဲဒၣ်ဒီးအ location မနုၤမတၤခဲလၢာ်လီၤ. MV ဝးနွံဃိးတၢလွံၢ်သၢ တၢ်တခါန့ၣ်ဒုး အဝဲယဆိကမိၣ်သးကကွၢ်ဝဲဒၣ်လၢတၢ်ဖီခိၣ်ဒီး အဝဲမၤလီၤဝဲဒၣ်အ location လီၤ. အဃိသတးဒီးန့ၣ် တဲဝဲဒၣ်လၢဘၣ်တၢ်ဒုးသ့ၣ်ညါစ့ၢ်ကီးဝဲဒၣ်မဲၢ်တီၢ်ပၢပြးတကပၤ ဒူၣ်ဖိထၢဖိန့ၣ်ဒုး တဲဝဲဒၣ်ကအိၣ်ဝဲဒၣ်အဒူၣ် 20 ဃၣ်ဃၣ်, ပှၤနီၣ်ဂံၢ်ဒီးကအိၣ်ဝဲဒၣ်အဂၤ 100, အသုဝဲသ့ၣ်တဖၣ်န့ၣ် ဟဲခီဃီၤဝဲဒၣ်လၢ ကီၢ်ကၠီၣ်တဲၣ်တကပၤဖဲတလးအီကျါန့ၣ်လီၤ. အဃိန့ၣ် ကွဲးက့ၤဝဲဒၣ်လၢဆူမဲာ်ညါတစဲးန့ၣ်ဒီး သုးဖါသူသၢယဲၢ်ဝးယဲၢ် လဲၤနုာ်လီၤဝဲဒၣ် လၢလီၢ်ကဝီၤ ဝံၤဘျီန့ၣ်ဒီး မၤနီၣ်မၤဃါဝဲဒၣ် ပှၤလၢဟဲစံၣ်သ့ၣ်တဖၣ် အနီၣ်ဂံၢ်နီၣ်ဒွး, ဝံၤဘျီန့ၣ် ဆူမဲာ်ညါတခါန့ၣ် ဆဲးကျိးဝဲဒၣ် မဲၢ်တီၢ်ပၢပြး ဒ်သိးဒီးကဟဲနုာ်လီၤကွၢ်ဝဲဒၣ်တၢ်အိၣ်သးသ့ၣ်တဖၣ်, ဝံၤဘျီလၢအကတၢၢ်န့ၣ်ဒီး တဲဝဲဒၣ်လၢ จัดเตรียมกำลังเพิ่มเติม အဝဲဒၣ်ကမၤအါထီၣ်ဝဲဒၣ်သုးအနီၣ်ဂံၢ် ခဲလၢာ်န့ၣ်ခံဒူၣ် ကဟဲကွၢ်ထွဲဝဲဒၣ် တၢ်အိၣ်သးဖဲပှၤသဝီဖိသ့ၣ်တဖၣ်ဟဲစံၣ်အလီၢ်န့ၣ်လီၤ. တၢ်ကွဲးန့ၣ် အဝဲကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ပသ့ၣ်ညါဘၣ်လံ လၢမုၢ်ဂီၤန့ၣ်ဒုး video ပှၤလၢကွၢ် ယတၢ်ကစီၣ်လၢ YouTube သ့ၣ်တဖၣ်သုကထံၣ်ဘၣ်လံ. အဝဲဒၣ်ဒ့ခွါတဂၤ အမံၤလၢဆိၣ်ဒံ အဝဲဒၣ်ဆှၢန့ၢ်ယၤ တၢ်ဂီၤမူတခါန့ၣ် ဒီးပထံၣ်ဘၣ်ပျီပျီကလါလီၤ ကျိဖးဒိၣ်န့ၣ် လီၤတဲာ်ကလါယံၤကလါဘျီန့ၣ်ဒီး တၢ်ခုၣ်ထီၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်ဒုးတၢ်ယၤကဲထီၣ်ဝဲဒၣ်အသး လၢသုးက့နွံ လၢသုးရ့ၣ် 22 တကပၤန့ၣ်လီၤ. အဃိသတးဒီးန့ၣ်ဒီး လီၤဂာ်ဘၣ်ယၤ ခဲခါယၤသုဝဲသ့ၣ်တဖၣ်န့ၣ် ပှၤပာ်အီၤလၢတၢ်လီၢ်တတီၤလံ, တၢ်လီၢ်တၢ်ကျဲဟီန့ၣ်ဒီး လီၤဂာ်ဘၣ်ယၤလၢပှၤလၢအတဲပျးယၤန့ၣ် ဒုးတအဲၣ်ဒိးပာ်ဖျါဝဲဒၣ်ဘၣ်. ဘၣ်ဆၣ်ဒီးဖဲအဝဲ နူၤဘိဟီၣ်ကဝီၤလီၤ. အဃိသတးန့ၣ်ဒီး ယဆိကမိၣ်သးလၢသီၣ်ဘၣ်ယၤလၢတဲဝဲဒၣ် ပှၤလၢအမ့ၢ်အဲၣ်ဒိးမၤစၢၤ ဘၣ်ဃးဒီးတၢ်အီၣ်တၢ်အီလၢအဃံထးသ့ၣ်တဖၣ်န့ၣ် မ့ၢ်မၤမးမ့ၢ် ဘုဘ့ၣ်ဘုသးမ့ၢ်ထံအီဧါဒီး တဲဝဲဒၣ်လၢသုကွၢ်လဲၤမၤစၢၤသ့ လီၤခီမ့ၢ်ပှၤလၢအိၣ်ဘူးဖဲန့ၣ်သ့ၣ်တဖၣ်မး မ့ၢ်မၤသးဒ်လဲၣ်ဟီဒ်ယဲဒၣ်ယတဲတဘၣ်ဘၣ် အိၣ်ဒၣ်ဝဲတဲတပျးယၤကကန့ၣ် အဃိသတးဒီး ဘိးဘၣ်သ့ၣ်ညါ ပှၤလၢအိၣ်ဘူးဖဲန့ၣ်သ့ၣ်တဖၣ်ပှၤ 100 န့ၣ် အိၣ်ဝဲဒၣ်ဖဲဖဲန့ၣ် အဝဲန့ၣ်န့ၣ်မ့ၢ်ဝဲဒၣ်တၢ်ပာ်ဖျါ တၢ်ကစီၣ်ပိာ်ထွဲထီၣ်ဝဲဒၣ်ဖဲမုၢ်ဂီၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်သီၣ်တၢ်သဲလၢကညီကီၢ်တကပၤ လၢတၢ်ဒုးတၢ်ယၤကဲထီၣ်ဝံၤဘျီန့ၣ်ဒီး ပှၤဃ့တၢ်ဒုးသ့ၣ်တဖၣ်ဟဲစံၣ်ဃီၤဝဲဒၣ်လၢယိၤကီၢ်တကပၤနီၤ ဖဲနူၤဘိတလးအီၣ်ကျါန့ၣ်လီၤ. တၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ်တမံၤမံၤန့ၣ်ဒီး ယကဒုးသ့ၣ်ညါတံၤသကိးသ့ၣ်တဖၣ်စ့ၢ်ကီးနီၤ. တခါဒံးအဝဲဒၣ် ဖဲမုၢ်ဂီၤန့ၣ်ဒီး လၢအဝဲ AEC Asian News သနာ်က့နီၤ အဝဲကွဲးလီၤဝဲဒၣ် နီၢ်ကီၢ်န့ၣ်ဒုးတၢ်ကစီၣ်ဒုးပှၤ တၢ်ကစီၣ်သန့လီၤညီကိးခါဒဲးပြးကလာ်လီၤဖဲမုၢ်ဂီၤ ယိၤအတၢ်ကစီၣ်န့ၣ် တၢ်မ့ၢ်တၢ်ကွဲးဝဲဒၣ်တၢ်ကစီၣ်န့ၣ်ဒုး လီၤဂာ်လိာ်သးခဲလၢာ်လီၤ. ဒ်သိးဒီး AEC Asian News န့ၣ်ဒီးကွဲးဝဲဒၣ်လၢ အခိၣ်တီန့ၣ် တဲဝဲဒၣ်ပယီၤသုးသူဝဲဒၣ်ကဘီဒုးသုး ဟဲခးလီၤဝဲဒၣ်တၢ် မ့မ့ၢ်လၢယိၤသုးတကပၤဃီန့ၣ် သူဝဲဒၣ် ကဘီယူၤဒုးသုး F-16 လဲၤထီၣ်ယူၤ တတြဲၤဝဲဒၣ်ထံဆၢကီၢ်ဆၢ လဲၤကွၢ်ဝဲဒၣ်တၢ်အိၣ်သးသ့ၣ်တဖၣ် ဘၣ်ယိၣ်ဝဲဒၣ်လၢပယီၤကဘီဒုးသုးသ့ၣ်တဖၣ်ကဟဲခီဃီၤဘၣ်ဖုးလၢ ယိၤကီၢ် ဒီးပှၤစံၣ်တၢ်ဒုးအိၣ်အဂၤ 100 တဲဝဲဒၣ်ကကန့ၣ် ဝံၤဘျီအဝဲကွဲးကဒီးဝဲဒၣ် တဲဝဲဒၣ်ဖဲ 27 2025 န့ၣ် တၢ်ဒုးကဲထီၣ်ဝဲဒၣ်သး လၢထံဆၢကီၢ်ဆၢ လၢကညီသုး KNLA တကပၤ ဒီးပယီၤသုးတဲဝဲ ပယီၤကညီသုးန့ၣ်ဒီးသူဝဲဒၣ် drone လဲၤတၢၤလီၤဝဲဒၣ်မ့ၣ်ပိၢ်လၢပယီၤအသုးကလၢၤနီၣ်ဂံၢ်ကိးဝဲဒၣ် 31 လၢအအိၣ်ဝဲဒၣ်ပူလူတူၢ်ဧါ မတၤဒ်လဲၣ် ပူတူလူဧါ တၢ်တခါန့ၣ် မ့မ့ၢ်လၢကညီကီၢ်တကပၤန့ၣ်ဒီး လၢလူပျဲၢ် အကီၢ်ဆၣ် လၢဖၣ်အၣ်အကီၢ်ရ့ၣ် လၢကညီကီၢ်တကပၤ မ့မ့ၢ်လၢယိၤသဝီဟီန့ၣ်ဒီး လိၤလီၤဝဲဒၣ်သးဒီးတလးအီကျါတဲဝဲဒၣ် ကၠီကၠိလိာ်သးဒီးကီၢ်ဆၢန့ၣ် ထဲ 1 ကံလိလီၤ. အဝဲန့ၣ် AEC Asian News ကွဲးဃာ်ဝဲဒၣ်ကကန့ၣ် မ့မ့ၢ်လၢပယီၤအကဘီဒုးသုး လၢအဟဲတၢၤလီၤမ့ၣ်ပိၢ်တဘျီညါအံၤန့ၣ် ได้ใช้อากาศยานแบบ YAK 130 သူဝဲဒၣ်ကဘီယူၤန့ၣ် YAK 130 န့ၣ် တဘ့ၣ်တဲဝဲ ဟဲတၢၤလီၤဝဲဒၣ်မ့ၣ်ပိၢ်န့ၣ်သၢဖျၢၣ် ဟဲခးလီၤဝဲဒၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ်အလီၢ်န့ၣ် မ့မ့ၢ်လၢတၢ်အဂၤဒီးအဝဲတကွဲးဝဲဒၣ်ဘၣ် အဃိသတးဒီးန့ၣ် တဲဝဲဒၣ်ခီဖျိလၢပယီၤသုး ကဘီယူၤသ့ၣ်တဖၣ်အတၢ်ဟူးတၢ်ဂဲၤအိၣ်ထီၣ်ဝဲဒၣ် လၢထံဆၢကီၢ်ဆၢအသိးန့ၣ် ယိၤ အကဘီဒုးသုးပျီလၢတၢ်ချံ นครสวรรค์ ဆှၢထီၣ်ဝဲဒၣ် F-16 တပျၢ်ဃီ ယူၤထီၣ်ဝဲဒၣ် ဟဲ ဆှၣ်ဝဲဒၣ်တၢ်လၢအံၤတကပၤ လၢထံဆၢကီၢ်ဆၢဖဲ နူၤဘိတခွ့ၣ်တခီၣ်န့ၣ် ဘၣ်ယိၣ်ဝဲဒၣ်လၢပယီၤ ကဘီယူၤဒုးသုးသ့ၣ်တဖၣ်ကဟဲနုာ်ဃီၤဘၣ်ဖုးလၢယိၤကီၢ်တကပၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢတၢ်ခးလိာ်သးတဘျီညါအံၤန့ၣ် လၢယိၤကီၢ်တကပၤန့ၣ်ဒုး တၢ်ဘၣ်ဒိဘၣ်ထံးဒုးတအိၣ်ဘၣ် တၢ်မ့ၢ်တၢ်အိၣ်ဒၣ်တၢ်လၢတဲဝဲပှၤစံၣ်တၢ်ဒုးသ့ၣ်တဖၣ် လၢအအိၣ်ဘူးဝဲဒၣ်လၢ တၢ်ကဲထီၣ်သးအလီၢ်န့ၣ်ဒီး ဟဲခီဃီၤဝဲဒၣ် သူမှဲကျိ ဟဲဃီၤဝဲဒၣ်လၢယိၤကီၢ်တကပၤ ဖဲတၢ်လီၢ်တလးအီကျါ ကအိၣ်ဝဲဒၣ်အဂၤ 100 န့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး ယိၤသုးဖးသူနီၣ်ဂံၢ် 35 ပၣ်ဃုာ်ဝဲဒၣ်ဒီးမဲၢ်တီၢ်အပၢၤကီၢ်သ့ၣ်တဖၣ် ဝံၤဘျီန့ၣ်ဒီးပၢပြးသ့ၣ်တဖၣ် လဲၤနုာ်လီၤ ကွၢ်ဝဲဒၣ်တၢ်ဘံၣ်တၢ်ဘၢဒီးဟ့ၣ်ဝဲဒၣ် နီၢ် ပကတဲဒ်လဲၣ် ဟ့ၣ်ဝဲဒၣ် တၢ်မၤစၢၤ တၢ်ဒိသူၣ်ဒိသးတၢ်မၤစၢၤန့ၣ်လီၤ. ယိၤတဲဝဲဒၣ်လၢ ให้ความช่วยเหลือตามหลักมนุษยธรรม အဝဲန့ၣ်ဒီးကွဲးဃာ်ဝဲဒၣ် ပှဲၤပှဲၤန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲမ့ၢ်ဝဲဒၣ်တၢ်ဂ့ၢ်ခံခါ တၢ်ဒုးတၢ်ယၤလၢကဲထီၣ်ဝဲဒၣ်အသးအဂ့ၢ်အကျိၤတခါ ဝံၤဘျီန့ၣ်ဒီး ပှၤဟဲစံၣ် တၢ်ဒုးသ့ၣ်တဖၣ် အဂ့ၢ်အကျိၤတခါန့ၣ်လီၤ. ပကဘၣ်အိၣ်ခိးကွၢ်ကဒီးတၢ်အိၣ်သး မ့ၢ်တၢ်ကသီၣ်ထီၣ်ကသဲထီၣ်ဒံးဧါ, တမံၤမံၤဧါ တဲတဘၣ်ဒံးဘၣ်, တၢ်မ့ၢ်သီၣ်ထီၣ်မ့ၢ်သဲထီၣ်တမံၤမံၤ ယဆိကမိၣ်သးလၢ အဝဲဒၣ်ပက ဟ့ၣ်ပလီၢ် ပဒီပုၢ်ဝဲၢ်သ့ၣ်တဖၣ်ကိးဒံကိးဂၤလၢကညီကီၢ်လၢန့ၣ်တကပၤမ့ၢ်ဂ့ၤ, လၢနူၤဘိလၢအံၤတကပၤမ့ၢ်ဂ့ၤ, ပအိၣ်ဒီးတၢ်ပလီၢ်ပဒီသး ဒီးတၢ်လၢပယီၤန့ၣ် ဘၣ်ဘျီဘျီပနာ်အီၤတဘူၣ်ယံၤဘၣ်, ဘၣ်ဘျီန့ၣ် ပတဲလၢ တမၤပှၤဘၣ် ပအိၣ်လၢယိၤကီၢ်တပၤနါစိၤလီၤ ဘၣ်ဘျီနီၤ, အဃိသတးဒီးန့ၣ်ဒီး ဖဲမၢဂီၤန့ၣ် ပထံၣ်ဘၣ်လၢ video ပှၤဖီၣ်လီၤဝဲဒၣ်ဒီဒူၣ်ဒီထၢန့ၣ် နူၤဘိပှၤဖိသၣ်ကၠိဖိ ဖိသၣ်ကိးသီၣ်ကယၢ်ပာ်နီၤ, တၢ်ကျိချံလီၤတဲာ်ဝဲဒၣ်တဘူးတယံၤဒီးထံဆၢကီၢ်ဆၢဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ပိာ်ထွဲနီၤ လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.